ဒ့ၣ်တိၢ်ပျိကသူ ဒ့ၣ်ခိၣ်သၣ်ဃံဖဲနီၤ, ဒ့ၣ်တိၢ်ပျိကသူ. Hello everybody. ကဲဘိတနံၤညါနကဖီမတၤလဲၣ်. ဒ့ၣ်တိၢ်ကျိနီၤဘၣ်ယၤ. ဒ့ၣ်တိၢ်ကျိ, နလဲၤမၤဒ့ၣ်ဖဲလဲၣ်. လဲၤဃုအီၣ်လၢကပျၢၤ. အီၣ်ဘၣ်နီတဘျီဘၣ်. ဒ့ၣ်တိၢ်ကျိကဲမနုၤလဲၣ်နီၤ. တၢ်ယဲယအိၣ်ဒိၣ်ခါသဲးတအီၣ်ဘၣ်နီတဘျီဧါ. ဒ့ၣ်တိၢ်ကျိမ့ၢ်လၢဝဲဒီးမ့ၢ်အီၣ်ဝဲဒ်စွဲ. Okay, မ့ၢ်ကနကဖီဒီးယၤနီၤ. Okay. ဒ့ၣ်လၢကလၤဝါကီၢ်နီၤ, အံၤဒ့ၣ်လၢကလၤဝါကီၢ်ဝံၣ်ဒိၣ်မး. ကဲပချီသ့ဃၢၤဒီးထံချီနီၤ. ဒ်သိးဃ့ၢ်ကလီၤမၢ်န့ၣ် ဟဲတုၤလၢ ကလၤလီၤဒ်န့ၣ် ခုခွးခုခွးလီၤဒ်န့ၣ် အတဘှဲဒိၣ်ပှဲၤက့ၤနီၤ. န့ၣ်မးပချီဝံၤတဘျုးဂီၤလံနီၤ, တဘှဲဒိၣ်ပှဲၤက့ၤလၢကၠီပျီ. မ့ၢ်ဝံၤမးပကပီလီၤက့ၤတၢ်လၢပထံဂီၤမးနီၤ. တၢ်အံၤပှၤအိၣ်ပျၢ်ကိးဝဲဒၣ်ဒ့ၣ်တိၢ်ကျိအံၤ တနၢ်ဟူဘၣ်နီတဘျီ. ယဝၤအိၣ်လၢအိၣ်ပျၢ်မးနီၤ, အဝဲကိးဝဲကဲန့ၣ်မး. အဃိန့ၣ်ခဲန့ၣ် ယကကွဲဝဲဒၣ်တဘှဲသ့ၣ်တဖၣ်နီၤ, ဒ်သိးဘၣ်ဘၣ်သ့ၣ်သ့ၣ်တဖၣ်န့ၣ်ဟးထီၣ်ဝဲ. ဝဲတုၤလၢလၢကၠီ. ဘၣ်နီၤ ပကပီလီၤဝဲတၢ်နၢမူနၢဆှီလၢကပၤပူၤနီၤအံၤ. အဝဲဒ့ၣ်တိၢ်ကျိနီၤ. ပှၤဖီဒၣ်ဆူၣ်တလၢပမံသ့ဖိဒိၣ်ဘၣ်လၢာ်လံ. ဒ်သိးယတဲသုမုၢ်ကီၢ်န့ၣ် ဒ့ၣ်န့ၣ် ဟဲက့ၤကၠီၤတုၤန့ၣ် သ့ဃၢၤ, သ့ဃၢၤဒီးအံသၣ်တကၠီဝံၤချီ ထံချီဝံၤန့ၣ် လဲၤက့ၤဒီးထံချီတဝီ, လဲၤက့ၤဒီးထံချီဝံၤ ထီၣ်ဃ့ဒီး အဃ့ၢ်ဃိဖျိလၢကၠီ မ့ၢ်ဝံၤဘျီန့ၣ် ချီထီၣ်ကဒါက့ၤလၢထံချီကဆှီတဝီ, မ့ၢ်ဘျီန့ၣ် ဆှၢလီၤတၢ်နၢမူနၢဆှီ ပီလီၤတယီလီၤဒီး ပှဲၤက့ၤတဘှဲ ပှဲၤက့ၤတဘှဲလၢကၠီမး, ဘျီန့ၣ်ပီလီၤက့ၤဝဲတၢ်နၢမူနၢဆှီနီၤ, ဒီးနပီလီၤက့ၤ တၢ်နၢမူနၢဆှီဒ်သိးမၤကူးလၢ်မတၤဒ်နပီလီၤက့ၤခဲလၢာ်န့ၣ်, လီၤတုၤလၢအကလၤလီၤမံနီၤ သ့လီၤမးနီၤ. အံၤနီၤ ယပီလီၤမၤကူးလၢ်ဝံၤလံနီၤ, မၤကူးလၢ်ပလဲၤဒ့အီၤလၢကစၢ်ခါဆံးလီၤနီၤ, မ့ၢ်လီၤကျိဘိဒီး ပကပီလီၤကျိဘိဒီးနီၤ. ကဲ ပှၤဟဲလၢအိၣ်ပျၢ်နီၤ, ဖီစၢၤဝဲဒၣ်အမါ ပှၤဘဲကျိးဒ့ၣ်တိၢ်ပျိကသူ ပှၤကိးဝဲလၢဒ့ၣ်တိၢ်ပျိ ပှၤကိးဝဲဒၣ်နီၤ. ပှၤအိၣ်ပျၢ်နီၤ, ဝံၣ်တပှၢ်, ပှၤအိၣ်ပျၢ်န့ၣ် နက့ၤဖီဒၣ်ဝံၣ်လီၤနီၤ. ဝံၣ်တပှၢ်အံၤနီၤ, အမါပှၤဘဲကျိးကီး စးပၠးဂဲၤကမၤသးယဲန့ၣ်. ကဲ, ကဲ ဒ့ၣ်တိၢ်ပျိကသူမံလံနီၤ, ယကဘျၢလီၤပၠးသုနီၤ. ဝံၣ်တပှၢ်လီၤဝဲမး. ကဲ ယဝၤဖီဒီးယၤဒ့ၣ်တိၢ်ပျိကသူမံလံနီၤ, ယကအီၣ်စးပၠးဒ်မၤသးယဲလဲၣ်နီၤ. ကဲ ကစးပၠးစးနီၤ. တၢ်ခါအခီၣ်နီၤ. အဒ့ၣ်တိၢ်ပျိဂၤကသူဂၤဝံၣ်ညါန့ၣ် မ့ၢ်ပာ်ဒီးတယီလၢလိၣ်တဲလၢၤဘၣ်. ဝံၣ်ညါလီၤဂာ်ဒ်သိးလၢယိၤဖီဝဲဒၣ်ပာ်ဒီးဖိသွံဒီး ဒီးကုၤဒီး တကိးသၣ်ဒိၣ်န့ၣ်မး, ဝံၣ်ညါအထံနီၤဝဲန့ၣ်. အီၣ်စးဒ့ၣ်ခီၣ်က့ၣ်ဒုညါန့ၣ်နီၤ, ဒ့ၣ်ခီၣ်က့ၣ်ဒုညါ. ဝံၣ်ညါဒီးဝဲအံၤတအီၣ်နီတဘျီဒ့ၣ်တိၢ်ပျိဂၤ, ဝံၣ်မးနီၤ ပှၤအိၣ်ပျၢ်ဖီဒၣ်ဝံၣ်တပှၢ်လီၤ. တၢ်ဘျုးဒိၣ်မးနီၤ, thank you for watching, bye bye, see you guys in the next video.